ဝဲစီၤဘၣ်, ဝဲစီၤဘၣ်, အမါလီၤ, အိၣ်ဒီးမုၢ်မးဘျီဒုးဒၣ်အံၤ အီၣ်ဘၣ်ကိၢ်ဒီးဝဲဒၣ်, ပဝဲဂုၢ်ဖးဒိၣ်, ပဝဲဒၣ်အံၤ ဂုၢ်ဖးဒိၣ်ဝဲ, မၤအီၤအီဘၣ် တမၤဘၣ်အီဘၣ်, ဆ့ၣ်နီၤအိၣ်ဖဲလီၢ်လီၢ် မ့ၢ်ဟဲဒုးအီမး မ့ၢ်တဟဲဘၣ်ဒုးတအီမး, လါဒီဘ့ၣ်တအီနာ်က့ အိၣ်ကဲခဲလၢာ် တၢ်ဂုၢ်ဖးဒိၣ်ဝဲ ဒီးနတၢ်န့ၣ်ဂုၢ်ဖးဒိၣ်, တမၤဘၣ်ဒီးအီဘၣ် မၤဒီးအီဘၣ်, မ့မ့ၢ်လၢပိာ်မုၣ်, မ့ၢ်ဟဲပိာ်ကၠိနၤဘၣ်တခါညါ နကမၤဘၣ်ဒီးနၤန့ၣ် နအိၣ်ခိးယါန့ၣ်မးမးဒီး ယဆိကမိၣ်လၢကဟဲပိာ်ကၠိနၤဒံးဘၣ်ဒီး, အဝဲဒၣ် ပကတဲက့ၤမၤယါလဲၣ်, ပိာ်မုၣ်လၢမ့ၢ်ဟဲပိာ်ကၠိနၤတဂၤမး, နဘၣ်သ့ၣ်ညါဝဲန့ၣ်, အဘုၣ်ဘၣ်ဆီဟးဂီၤဒုးကအိၣ်ဘျုးဘ့ၣ်မး ဆိကမိၣ်န့ၣ် မ့ၢ်တဘ့ၣ်တကးလီၤဘၣ်, တၢ်လၢပိာ်မုၣ်န့ၣ် နဟူးထီၣ်နဘၣ်ဃုယဲ, နဃုလံန့ၣ် ဘၣ်ဘျီနဖိထးခိၣ်ထံခးကၠီၣ်နမး, ထးခိၣ်လိၤလံမးတန့ၢ်ဘၣ်ဒံးဘၣ် နအိၣ်နဆ့ၣ်နီၤယါဒုး ဘၣ်တသ့ ဆိကမိၣ်ဆံးအသးက့ၤသ့န့ၣ် နဂၤကဲထီၣ်ပှၤကညီလဲၣ်, ပဝဲပှၤကညီပှၤအံၤ တၢ်ကီတၢ်ခဲတအိၣ်ဘၣ် ယကတဲနၤ, နၢ်ဟူဧါ, ပသးအိၣ်တမီၢ်လံန့ၣ်, မ့ၢ်ဟဲကၠိပှၤဒီး ပအီမး, မ့ၢ်တဟဲဘၣ်ဒီး ပတအီၣ်ဘၣ်, မ့ၢ်ဧါ, နသ့ၣ်ညါဒီးကျီၢ်ဖးပှၢ်နီၤ, ဘၣ်ဆၣ်ဒီးအနၢၤကၠူမးကၠူဖရ့ၣ်နီၤ, ဘျၢတဂ့ၤ, ဘျၢထံၣ်ဒုး, ထံခံဆူသၢဆူနၢ်ဟူဧါ, ခွဲးတဒဲးတၢ် ခံဆူသၢဆူ, တၢ်အဲၣ်တၢ်စူၤလီၤသီနီၢ်ဖိလါက့ၤမး, ဖဲကျီၢ်သးပှၢ်အီၣ်တဘၣ်ဟၢဖၢထီၣ်အ့ၣ်လူအ့ၣ်ဖိးခဲကီး မဲာ်ညါဘၣ်တဘုးဒုးပၣ်ယၤဘၣ်, တဲအါတက့ၢ်, ကထီၣ်နခိးသၣ်ဖျၢၣ်, အဝဲ, မိၣ်သးအီၣ်မးလၢခိးသၣ်ဖျၢၣ်ဒီး က့ၤဟၢပအံၤဟၢနၤ, တနံၤညါအံၤ, အိၣ်အိၣ်ဒီးမိၣ်သးအီၣ်မးလၢပအံၤဒီး ဆိကမိၣ်ဟဲဃ့ဝဲနခိးသၣ်ဖျၢၣ် ခိးသၣ်ကီလီၤဝဲန့ၣ်ထီၣ်န့ၣ်မး ဘၣ်ဆၣ်ဒီး နတီဆဲးမုၢ်ကီၢ်န့ၣ် အဝဲ ယဟ့ၣ်ထီၣ်နၤဒံးဘၣ် ယကတဲနၤဒ်န့ၣ်, ဘၣ်မတၤဒ်လီၤ, ယကတဲနၤလိၤလိၤလီၤ, ဘၣ်ဆၣ်ဒီး မုၣ်ကမဲဂ့ၤ မုၣ်ကနီၤဂ့ၤ မ့ၢ်ဟဲန့ၣ် အတၢ်ဘူၣ်ကဂ့ၤကိးထံၣ်မး, အမ့ၢ်အပိာ်ခွါဒ်သိးလၢနၤနီၤ, ယဆိကမိၣ်မ့ၢ်ဟဲဒုး တၢ်တဝီညါလီၤန့ၣ် တၢ်ဘူၣ်ဂ့ၤနီတဝီလီၤဒုး, ဟဲကျီတဂ့ၤ ယကတဲနၤ မၢလီၤပာ်နၤမီၢ်န့ၣ်လီၤနီၤ, နဟဲဒုး နအ့ၣ်တပျ့ၤအီၤဒီးခါကပျ့ၤမး တဲနၤမီၢ်န့ၣ်လီၤ. နဝဲဒၣ်နတဲတၢ်ဂၤလီၤ မ့ၢ်ပာ်ဒူပာ်ကိးဝဲနီၤ, ယဟဲတၢ်တမ့ၢ်လၢယဟဲဃုတၢ်အဲၣ်လီၤယၤနမဲာ်ဘၣ် ယဟဲဃ့နခိးသၣ်, နမ့ၢ်ဟ့ၣ်ဒီးဟ့ၣ်တဟ့ၣ်ဒီးဝံၤလီၤ, တဲအါတဲဂီၤတဲထီထီၣ်ဒီးတၢ်ဒီး, နဆိကမိၣ်ဝဲဒၣ်ပသးဂ့ၤထီဘိန့ၣ်, မၤကလီကလးတဂ့ၤ, တၢ်အံၤသ့ၣ်ဃံၣ်နီၤ, တဘ့ၣ်ဝဲတုၤလၢမ့ၢ်ဘံဘျီန့ၣ်သီၣ်တဲာ်မၤဂ့ၤ နကိးလီၤသးလၢသ့ၣ်ဃံၣ်အီၤ, ပှၤကညီယၤသ့ၣ်ဃံၣ် ပှၢ်ကျါအံၤအဘိတဘိဘိ ဖးဒိၣ်ဖးလံ သီၣ်တဲာ်လၢအဘိလၢအကယၤလံ, တမီၢ်နၤယကွၢ်လီၤ ပံယဖျါထဲလီၤယဲအံၤ, တၢ်မ့ၢ်သး ယပာ်ကဲနၤတစဲးအိၣ် နဟဲတမုာ် နဟဲဝဲလၢယဒၢးအဃိန့ၣ်, ယတမၤနၤနီတမံၤဘၣ်, နဃ့အီၣ်ခိးသၣ်မုၢ်ကီၢ်ဒီး နမ့ၢ်မိၣ်သးလဲၤထီၣ်လဲၤထီၣ်ထီၣ်မ့ၢ်သ့ထီၣ်နီၤ, ယထီၣ်နၤဘၣ်ယဲ ပှၤနဲဒၣ်ဂၤဒီး တမုၢ်တကိးဟဲဒီး ထီၣ်ပှၤဖျၢၣ်သု, ခိးသူၣ်အိၣ်ဒီး, ဟဲလၢနအိၣ်ဒီးထီၣ်အီၣ်ယုာ်ပှၤယဲယၤ, နမ့ၢ်လဲၤလၢပအိၣ်ဒီးပမၤယုာ်နၤမး. ပှၤကညီယၤ ယကတဲနၤတၢ်ဖုၣ်ဖုၣ်လၢယတဲတၢ်ထီသ့ဘၣ်, နထီၣ်မ့ၢ်ကဲနကအီၣ်ဘၣ်မး နထီၣ်မ့ၢ်တကဲဘၣ်နအီၣ်န့ၣ်ဝံၤလီၤ, က့ၤလၢနဒၢးန့ၣ် တၢ်ပှၤကညီနၤအံၤ နပိၢ်သးယဲန့ၣ်အဃိန့ၣ် နမါတအိၣ်လီၤဘၣ်. နပိၢ်သးမ့ၢ်ဘၣ်ဒီးနမါကအိၣ်ဒံးမး နတၢ်ပိၢ်တၢ်တဲ နတဲဒၣ်ဒီးနကဒံယၤလီၤဝဲသးယဲ, သးပှၢ်လံ, တဲဒၣ်ဒီးနဘၣ်ဆိကမိၣ်ဒီး, တၢ်လီၤတဲာ်တလီၤတဲာ်ဧါ, နတဲဒၣ်နဟိးထီၣ်ပှၤမုၣ်ကမဲ ခ့သံၣ်ပှၤမုၣ်ကမဲ, မုၣ်ကမဲ, မုၣ်ကမဲအ့ၣ်ဃ့မးနီၤတအီၣ်ဘၣ် နမိၢ်သိးနၤန့ၣ် တဲဝဲယၤတဂ့ၤ. မ့ၢ်နပိၢ်တၢ်တဲဒၣ်ယၤန့ၣ်န့ၣ် စ့တယုၢ်ဘီထၢ, အမုၣ်ပှၢ်အ့ၣ်မးနအီၣ်ဒံးဘၣ် အမုၣ်ကမဲန့ၣ်တဲက့ၤ အမုၣ်ကနီၤန့ၣ်လီၤတံၢ်ဂၤဒီး, ဖဲအကသွံမးဒီးတနၢအီၣ်ဘၣ်. ပှၤ နဲဒၣ်ဂၤနၤဒီး, နဝဲဒီးပတဲတၢ်နၤဒီးဒူဃ့ဒူဃ့ဝဲ, မ့မ့ၢ်လၢမုၣ်ကနီၤပူၤ မုၣ်ကမဲပူၤမ့ၢ်ဟဲဒ်ပကဆဲးလီၤအဲၣ်သးသ့ မ့ၢ်ယၤ, ဒ့မုၣ်ဖိ, မုၣ်ကနီၤဖိဟဲထီၣ်လၢဒဲပူၤသ့, ပတဲသ့ဝဲမ့ၢ်ယၤ ပဆဲးလီၤအဲၣ်သးသ့ဝဲ, တမီၢ်နၤ ပဘၣ်ဆဲးလီၤအဲၣ်သးနမဲာ်ညါန့ၣ်, အခီပညီအိၣ်ဝဲလဲၣ်မ့ၢ်ဧါ, တလီၤဆဲးလီၤအဲၣ်သးနီတစဲးဘၣ်. စီၤဘီ တဲအါတၢ်တဂ့ၤ ပှၢ်တဲဒၣ်လဲာ်နၤအံၤ, အဝဲဒၣ် တၢ်တဲအါဒိၣ်မး, ယနီၢ်ဃါလီၤ, ယလဲၤဟးမဟါလၢ မဲာ်တရံးန့ၣ်, ပှၤမုၣ်နီၢ်ဖိဒိၣ်ကနၤရၣ်နၤတဂၤ, ကၠီက့ၣ်နဟဲလီၤဂၤလၢ ဟဲလီၤတဂၤဝဲဒီး နထံၣ်ဂၤဟဲတဂၤအံၤတဲ, ကၠီဘီမ့ၢ်အိၣ်လၢတဲ, ပှၢ်ကၠီဘီဂၤန့ၣ် တဲဆဲးတၢ်သ့မးလီၤ အဲၣ်တၢ်ဒုးတဲဝဲဒၣ် အကနၤသီၣ်ကယၢ်န့ၣ် အိၣ်လွံၢ်ဂၤယဲၢ်ဂၤန့ၣ်, ပှၢ်တဂၤကးကၠီဘီ ဃ့ဂၤကးကၠီဘီ, မ့ၢ်ယၤဃီန့ၣ် ကးဝဲတထံၣ်လီၤ ကးလဲၤလိလၢနၤန့ၣ်ပှၢ် ယတဲဒီး ယဘိကတဲအီၤ ဒီးယၤတဂၤ နသုတကးဒီး နသုကးမးန့ၣ် ကၠီဘီကၠီဘီလၢ်, အဝဲဒၣ်အတစှၤဂၤဘၣ်အကးနၤန့ၣ် ဟဲ, ကၠီဟံၣ်, အတမ့ၢ်ဘၣ်, မ့ၢ်အကးယၤပှၢ်တဂၤဧၢ, မ့ၢ်နတဲလိာ်ကွဲယၤဃီ နတဲပှၢ်တဂၤ, တဲဝဲယၤမ့ၢ်လိၤဒ်ယပှၤပှၤ, ယနၢ်ဟူမ့ၢ်ဘၣ်ယသးမုာ်ဒိၣ်မးလဲၣ်. ဝၤကၠီဘီတဲနၤ အကးနၤန့ၣ်တဲက့ၤ, ကးလဲၤလိၤလဲၤလိၤန့ၣ် တဲနၤ ယၤန့ၣ် လၢအတကးနီၣ်သ့ၣ် ကၠီဃ့ၢ်ယၤလဲၣ်ကၠီလဲၣ် အကးနီၣ်သ့ၣ်န့ၣ် အကးန့ၢ်နၤလဲၤလိၤ, ယကနၣ်ကနၣ်တကဲဘၣ် ယပှ့ၤထီၣ်ယထူတံၢ်မ့ၢ်ဒ်ကီးမး ကဲကဲကဲကလၢ်ဒွးဘၣ်န့ၣ်, ဘၣ်လဲၣ်, ယပှ့ၤထီၣ်အါ ယလီၤဘှံး, ဟဲ, နမ့ၢ်တဲတၢ်ယၤအံၤဝဲ ယဃိးသၣ်နကန့ၣ် လိၣ်ထီၣ်လီၤဝဲ နက့ၤမ့ၢ်ချ့ က့ၤအခါလီၤ, လိၣ်ထီၣ်နီၢ်ကဲးလီၤ ယဃိးသၣ်ဟ့ၣ်အီၣ်နၤတကဲလၢၤဘၣ်. ပှၤနၤဂၤတၢ် ပှၤတဲလိာ်ကွဲနၤဃီန့ၣ် ကသ့ၣ်ညါဝဲယဲၢ် ပှၤမ့ၢ်နၤဂၤဒီး ယတဲလိာ်ကွဲနၤဃီလီၤ, ဃိးသၣ်မၤတၢ်ဒုးအီၣ်ပှၤလၢယၤလီၤ, တဲလိာ်ကွဲဒၣ်ဒီးနၢ်ပၢၢ်ဝဲယဲၢ်, မုၢ်တဂၤအိၣ်ကဟးကးမးနၤ ခွဲးခွဲးခွဲးဘိၣ်ဘၣ်န့ၣ်လဲၣ်, နဒိၣ်တၢ်ဒီးတၢ်လီၤဆီလၢပှၤအံၤဒီး, တၢ်ကန့ၣ်နကနၢ်ပၢၢ်ယဲၢ်, ဟ့ၣ်အီၣ်ယၤဃိးသၣ်ဖျၢၣ်လီၤ, နကထီၣ်ဆိ ယကစၢ်ကထီၣ်လၢဝဲဂီၤန့ၣ်လိၣ်ဘၣ် နီၢ်ကဲးတဂ့ၤနၤန့ၣ်, ဃိးသၣ်တဖျၢၣ်န့ၣ်တဂ့ၤ တကဲမးက့ၤအီၤနဂၤက့ၤအခါလၢနက့ၤ, က့ၤလီၤခါလီၤ, က့ၤလီၤခါလီၤ. ပှၤကၠီပှၤ မၤဒီးလံတကံဒ် ဟ့ၣ်အီၣ်ဘၣ်ဆိလိၣ်ဘၣ်တအီၣ်ယဲၢ်ဘၣ် ဘၣ်လဲၣ်, ဃိးထူၣ်အိၣ်ဃီလီၤ မၤတၢ်တီၢ်ပျံၤ, နဆိကမိၣ်လီၤကီဃိးသၣ်န့ၣ်, လၢခံလိၣ်ဟဲလၢၤဘၣ်, ဟဲဒုးအံၤထံၣ်ဧါ စုစ့ၣ်တပၤအံၤ ပှၤမူဒ့ဘျၢဂၤလံအီၤ ညီသ့ၣ်, ဃိးထူၣ်, ဃိးသၣ်လဲၤလဲၤတဖျၢၣ်ဒုးအီၣ်ဘၣ်တကဲဘၣ်, ပှၤဖံဒံသံယါန့ၣ်ညီန့ၣ် ပှၤယဲဒၣ် သးလၢယဲလီၤ, ဃိးထူၣ်ဒီးအိၣ်ဒီဒူၣ်ဒီး တဖျၢၣ်ဒီးတၢ်ဒုးအီၣ်ဘၣ်ဒီး တဲကဲဒၣ်ဒီး တဲတန့ၢ်လၢၤ တဲတမံၤတဲတန့ၢ်လၢၤ, ပှၤညီကျၢၤဘၣ်ယါန့ၣ် တၢ်ဘၣ်ပိာ်လဲၣ်လဲၣ် အမါတအိၣ်ဘၣ်န့ၣ်, ဘၣ်ပိာ်လီၤ ယဲဒၣ်ယကထံၣ်ဘၣ်ပိာ်တဲတဲလဲၣ်, မၤအိၣ်ဒၣ်တဂ့ၤတဃၣ်ညါန့ၣ်, အိၣ်ဃာ်သုပှၢ်ဂီၤလၢယၤန့ၣ်န့ၣ် ကဲ ဒီပုၢ်ဝဲၢ်, အဝဲဒၣ် အိၣ်ဆူၣ်အိၣ်ချ့ကိးဒံကိးဂၤနီၤ အိၣ်မၤစၢၤဘၣ်, အဝဲဒၣ်မၤန့ၢ်အီၣ်ကဲလၢကိးဒံကိးဂၤ ပူၤဒုၣ်ပူၤဒါနီၤ, အဝဲဒၣ်ယွၤဆိၣ်ဂ့ၤ bye bye.